သ့ၣ်ညါအီၤကိးဂၤဒဲးလီၤ. အဝဲမ့ၢ်ဝဲဒၣ်ပကီၢ်ဆီထံလံာ်စီဆှံကၠိအမီထိၣ် လၢ ဘၣ်တၢ်ပာ်လီၤတ့ၢ်အီၤအနံၣ် 50 ဘျဲၣ်လံ. ဒီးပသ့ၣ်ညါလၢလံာ်စီဆှံတဆၢအံၤစ့ၢ်ကီးန့ၣ် ဘၣ်တၢ်ကတိၤအီၤလၢအဂ့ၢ် လၢပှၤအါဂၤ, ဒီးမ့ၢ်ဝဲလံာ်စီဆှံတယုၢ်, ယွၤအကလုၢ်ကထါတယုၢ်လၢမ့ၢ်ပှၤယူဒၤဖိသ့ၣ်တဖၣ် တၢ်ကလဲၤနုာ်ဆူဘူၣ်ဘျီၣ်ပူၤဒီးတၢ်စံးထီၣ်ပတြၢၤ, အဃိဒီးသိၣ်လိစ့ၢ်ကီးပဝဲသ့ၣ်တဖၣ်လၢတနံၤအံၤ လၢပကဟဲနုာ်လၢကစၢ်ယွၤအဂီၢ်ပူၤလၢတၢ်စံးထီၣ်ပတြၢၤ အဒိၣ်ကတၢၢ်ပကမ့ၢ်ပှၤသ့ၣ်တဖၣ်လၢမၤကစၢ်အတၢ်မၤ လၢတၢ်သူၣ်ခုသးခုအပူၤလီၤ. ပမ့ၢ်ကွၢ်လၢလံာ်ခံမိၤၡ့အဆၢဒိၣ် 23, 25, 26 န့ၣ်သိၣ်လိပှၤလၢ ဒီးမၤယွၤသုကစၢ်အတၢ်တက့ၢ်. ကဆိၣ်ဂ့ၤသုကိၣ်ဒီးသုထံလီၤ. စီၤတၢ်ဆိၣ်ဂ့ၤသ့ၣ်တဖၣ်အိၣ်ဝဲဒၣ် လၢတၢ်မၤယွၤအတၢ်မၤလီၤ. အဃိဒီးတဂီၤအံၤဘၣ်ဃးဒီးတၢ်ဂ့ၢ် လၢအမ့ၢ်မၤယွၤအတၢ်ဒီးတၢ်သးခုန့ၣ် ပကမၤအီၤလၢကျဲဒ်လဲၣ်. ပကမၤအီၤလၢတၢ်လီၢ်ဖဲလဲၣ်. အဝဲမ့ၢ်တၢ်အကါဒိၣ်ဝဲဒၣ်ဒိၣ်မး. အဃိဒီးပကဆိကမိၣ်သကိးတၢ်ဂ့ၢ် လၢအမ့ၢ်မၤယွၤအတၢ်ဒီးတၢ်သးခု လၢမ့ၢ်တၢ်ဂ့ၢ်ဖိထဲသၢဘီလီၤ. တၢ်ဂ့ၢ်ဒ်ကအိၣ်အါမးလီၤ. တၢတဘီ, မၤယွၤအတၢ်ဒီးတၢ်သးခု လၢနဟံၣ်ပူၤဃီပူၤ. ပထီၣ်ကၠိအခါ ပပၢ်သရၣ်ဒိၣ် ကၠိခိၣ် လၢမ့ၢ်ကၠိခိၣ်မၤတ့ၢ်တၢ်ပသရၣ်ဒိၣ် ပပၢ်သရၣ်ဒိၣ်ဃုဆၢ တဲပှၤထီဘိ, တၢ်လၢကစၢ်ယွၤအတၢ်မၤန့ၣ် တမ့ၢ် သုဘၣ်ဟီသရၣ်ပီတကါဘၣ်. တၢ်လၢသုမၤအီၤသ့န့ၣ် မၤအီၤအဂ့ၤကတၢၢ်. ဒ်န့ၣ်အသိးပပၢ်သရၣ်ဒိၣ်ကဲဘျုးမူ အတၢ်ကတိၤတဘီ, ဖဲလၢအဝဲသိၣ်လိပှၤဘၣ်ဃးဒီး တၢ်အိၣ်ဖှိၣ်သရၣ် သးဂ့ၢ်ပီညါန့ၣ် အဝဲတဲဒၣ် တၢ်လၢကစၢ်ယွၤအတၢ်မၤ ပမၤအီၤန့ၣ် တမ့ၢ်ထဲလၢပဘၣ် ဟးစံၣ်တဲၤတဲလီၤတၢ်ဘၣ်. မ့မ့ၢ်တခီ ဖဲပဖီအီၣ်တၢ် လၢဟံၣ်ပူၤဃီပူၤ, ပမ့ၢ်ဖီအီၣ်အီၤလၢတၢ်သးခုန့ၣ် မ့ၢ်စ့ၢ်ကီးပမၤကစၢ်ယွၤအတၢ်မၤလီၤ. တနံၤအံၤ ပဆိကမိၣ်လၢတၢ်သးခုကစီၣ်, ကစၢ်ယွၤအတၢ်သးခုကစီၣ်အတၢ်ဖံးတၢ်မၤ, ဆိကမိၣ်လၢပကလဲၤလၢဟီၣ်ခိၣ်ဒီတဘ့ၣ်ညါ, ဒ်န့ၣ်အသိးပဆိကမိၣ်လၢပကမၤအီၤလၢတၢ်လီၢ်အဂၤလီၤ. လၢပဟံၣ်ပူၤဃီပူၤ လိၣ်ဒံးဝဲဒၣ်အါမးလီၤ. ပတတဲပှၤဂၤဘၣ်, ပဝဲပှၤလၢ အမၤတၢ်သးခုကစီၣ်အတၢ်မၤဒၣ်လဲာ် ပဟံၣ်ပူၤဃီပူၤ တၢ်ဃူတၢ်ဖိး တၢ်ဘၣ်လိာ်ဖိးဒ့တအိၣ်ဒံးခဲလၢာ်ဘၣ်. ဒီးပကမၤလၢတၢ်လီၢ်အဂၤပိာ်ဆိတၢ်ဘၣ်. လၢပဟံၣ်ပူၤဃီပူၤ န့ၣ်ဒီးကစၢ်ယွၤနာ်န့ၢ်ပှၤ လၢပကဘၣ်မ့ၢ်ပှၤလၢအမၤဝဲဒၣ်ယွၤအတၢ်မၤလီၤ. Mother Teresa တဲဒၣ် နကဒုးဃူဒုးဖိးဟီၣ်ခိၣ်အဂီၢ်န့ၣ် မၤဃူမၤဖိးဆိနဟံၣ်ဖိဃီဖိ အဝဲမ့ၢ်တၢ်အကါဒိၣ်ဝဲဒၣ်ဒိၣ်မး လၢပကမ့ၢ်ပှၤသ့ၣ်တဖၣ် လၢအမၤတၢ်သးခုကစီၣ်လၢပဟံၣ်ပူၤဃီပူၤ. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 9 အဆၢဖိ 36 တုၤလၢ 41 န့ၣ် ပထံၣ်ဘၣ်ဝဲဒၣ် နီၢ်တဘံၤသါနီၢ်ဒီကါအဂ့ၢ်လီၤ. အဝဲတတဲကစၢ်ခရံာ်အဂ့ၢ်နီတဘီလၢအထးခိၣ် လံာ်စီဆှံပာ်ဖျါဝဲ တၢ်လၢအဝဲမၤဝဲန့ၣ်မ့ၢ်ဒၣ်ထးဖိတဘိလီၤ. တဘျီတခီၣ်ပဆိကမိၣ်လၢဒ်သိးယတဲတ့ၢ်မုၢ်ကၢၢ်အသိး ဆိကမိၣ်လၢပဟးစံၣ်တဲၤတဲလီၤတၢ် ပှၤဘါထုကဖၣ်ဟ့ၣ်ဂံၢ်ဟ့ၣ်ဘါမး ပမၤတၢ်သးခုကစီၣ်လီၤ. ဘၣ်ဆၣ်တၢ်လၢပမၤအီၤသ့ လၢပစုတၢ်မၤဒၣ်လဲာ် ပမ့ၢ်မၤအီၤလၢတၢ်သးအိၣ်န့ၣ် မ့ၢ်ဝဲဒၣ်တၢ်လၢ ပမၤကစၢ်ယွၤအတၢ်သးခုကစီၣ်အတၢ်မၤလီၤ. ဖဲအံၤပထံၣ်ဘၣ်လၢနီၢ်တဘံၤသါနီၢ်ဒီကါန့ၣ် ဖဲလၢအဝဲဒၣ်သံန့ၣ် ဘၣ်တၢ်လဲၤကိးစီၤပ့းတရူးလီၤ. မုၣ်ကမဲဖိဃဲသ့ၣ်တဖၣ်ဟဲတတဲဝဲဒၣ်လၢပှၤတဂၤအံၤ ဟီသရၣ်ပှၤကစၢ်ခရံာ်အဂ့ၢ်, ပှၤတဂၤအံၤ အုၣ်အသးလၢကစၢ်ခရံာ်အဂ့ၢ်, ပှၤတဂၤအံၤမၤဘူၣ်မၤတီၢ်ပှၤဘၣ်. မ့မ့ၢ်တခီအဝဲသ့ၣ်တဖၣ်ဟဲပာ်ဖျါထီၣ်ဝဲဒၣ် အတၢ်ကူတၢ်ကၤသ့ၣ်တဖၣ်, အဝဲအံၤ နီၢ်တဘံၤသါနီၢ်ဒီကါ ဆးန့ၢ်ပှၤ အဝဲမၤဂ့ၤဒၣ်တၢ်လၢအစုဖိခံခီလၢအဟံၣ်ပူၤလီၤ. တၢ်လၢအဝဲမၤဝဲသ့မၤဝဲအဂ့ၤကတၢၢ်အဃိန့ၣ်ဒီး ပမ့ၢ်ဆိကမိၣ်လၢစိၤဆၢကတီၢ်ဖဲန့ၣ်န့ၣ် ပှၤတူၢ်ဒိၣ်ကီၢ်ဒိၣ် ကအိၣ်အါမးလီၤ. ဒ်န့ၣ်အသိးကဘၣ်လဲၤခီဖျိဒီးတၢ်သံကအိၣ်လီၤ. သနာ်က့ တဘၣ်တၢ်ပာ်ဖျါအဂ့ၢ်ဒ်ပိာ်မုၣ်တဂၤအံၤဘၣ်. အဝဲအတၢ်သးအိၣ်ဝဲအံၤန့ၣ်ဒီး တဟးမၤစ့ၢ်ကီးဝဲလၢတၢ်ချၢဘၣ်. မၤဝဲဒၣ်လၢအဟံၣ်ပူၤ, မၤဝဲအဂ့ၤကတၢၢ်အဃိဒီး ထံၣ်ဘၣ်လၢဖဲလၢအဝဲဒၣ်သံန့ၣ် ဘၣ်တၢ်အဲၣ်အီၤကွံအီၤ လၢမုၣ်ကမဲဖိဃဲသ့ၣ်တဖၣ်, တနံၤအံၤပဝဲသ့ၣ်တဖၣ်န့ၣ် အါတက့ၢ် ပမၤလၢသးဘီ, ပှၤမ့ၢ် သးမးပအဲၣ်ဒိးပီလီၤ. မ့မ့ၢ်ပှၤဖှီၣ်ဖိယာ်ဖိန့ၣ် ပတသ့အဲၣ်ဒိးပီဘၣ်. ပတသ့အဲၣ်ဒိးလဲၤလၢအဟံၣ်ဘၣ်. ပတသ့အဲၣ်ဒိးဘၣ်ထွဲဘၣ်. အဝဲမ့ၢ်တၢ်ဂံၢ်စၢ်ဘါစၢ်လၢတနံၤအံၤ ပဝဲပှၤလၢအမၤတၢ်သးခုကစီၣ်သ့ၣ်တဖၣ်အဒိၣ်ကတၢၢ်, ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်လီၤ. ပအဲၣ်ဒိးရ့ဒၣ်ပှၤလၢပတၢ်စူၢ်တၢ်နာ်လီၤပလိာ်ဒီးအီၤလီၤ. ပှၤကလုာ်လီၤပလိာ်ဒီးအီၤလီၤ. အဃိဒီးမ့ၢ်တၢ်အကါဒိၣ်လၢပဘၣ်ပာ်သူၣ်ပာ်သးလၢပဟံၣ်ပူၤဃီပူၤ, ကစၢ်ယွၤတၢ်သးခုကစီၣ်အတၢ်ဖံးတၢ်မၤ ပမၤအီၤသ့, ပမၤအီၤသ့လၢကျဲအါမးလီၤ. လၢပမၤအီၤသ့အဝဲအံၤစ့ၢ်ကီး တမ့ၢ်လၢပဃိဘၣ်. မ့ၢ်ဒၣ်လၢကစၢ်ယွၤဒုးမၤပှၤလီၤ. အဃိဒီး ကစၢ်ယွၤကလုၢ်ကထါစံး ကယဲၢ်တၢ်လၢနမၤအီၤတမံၤလၢ်လၢ်န့ၣ် မၤအီၤလၢနဂံၢ်နဘါ. ပကမၤအီၤလၢပဂံၢ်ပဘါ ဒီးပကမၤအီၤလၢကစၢ်ယွၤအတၢ်ဟ့ၣ်ပှၤ တၢ်ခွဲးတၢ်ယာ်အပူၤန့ၣ်တက့ၢ်. တၢ်ဂ့ၢ်ခံမံၤတမံၤ, ပကမၤယွၤအတၢ်ဒီးတၢ်သးခု ဖဲပတုၤအိၣ်အလီၢ်န့ၣ်လီၤ. ထီဘိန့ၣ်ဒီးပတဲဝဲဒၣ် ပမ့ၢ်ကွၢ်လၢလံာ် လံာ်လူၤကၣ်အဆၢဒိၣ် 10 ဆၢဖိ 33 န့ၣ်ဒီး အါတက့ၢ်ပတဲဝဲဒၣ် ၡၤမရံဖိလၢအဂ့ၤတဂၤအဂ့ၢ်, ကစၢ်ခရံာ်စ့ၢ်ကီးအဲၣ်ဒိးလၢပကလီၤဂာ်ဒီးၡၤမရံဖိလၢအဂ့ၤတဂၤ, အဝဲဒၣ်အိၣ်ဒီးအတၢ်လဲၤလီၤ. ဖဲအံၤအဝဲအတၢ်လဲၤန့ၣ် ကစၢ်ခရံာ်ဟ့ၣ်ဒိဒၣ် ပှၤလၢအလဲၤလၢအမဲာ်ညါအိၣ်ခံဂၤ, လၢအမ့ၢ်ဝဲဒၣ် ပှၤလုၢ်တၢ်အဒိၣ်ဒီး ပှၤလ့ၤဝံလီၤ. တနံၤအံၤပတဲလၢပကဘၣ်လီၤဂာ်ဒီးၡၤမရံဖိလီၤ. ဘၣ်ဆၣ် ပဂာ်ဒံးဒၣ်ဒီး ပှၤလုၢ်တၢ်အဒိၣ်ဒီးပှၤလ့ၤဝံလီၤ. ပှၤလၢပမ့ၢ်သ့ၣ်ညါဒီးအီၤလီၤလီၤတံၢ်တံၢ်မး မ့ၢ်ဘၣ်ကီဘၣ်ခဲန့ၣ် ပအဲၣ်ဒိးလဲၤပာ်ဖျါထီၣ် ပမဲာ်, ပအဲၣ်ဒိးပာ်ဖျါထီၣ်ပတၢ်သးအိၣ်, အဝဲတၢ်မၤအသးဒီးပှၤ ဖဲအံၤၡၤမရံဖိတဂၤအံၤန့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ် တဲဝဲနၤယၤတနံၤ လဲၤဒီးမၤနဲဒ်န့ၣ်အသိးန့ၣ်တက့ၢ်. အပှၤကလုာ်တဒ်သိးဘၣ်. ပှၤလၢအဝဲမၤစၢၤအီၤစ့ၢ်ကီး မ့ၢ်ပှၤလၢအတၢ်ထံၣ်အံၣ်ထံၣ်ဆံးအီၤ, အတၢ်မတၤတဲ လူၤယၤမသွံန့ၣ် သူၣ်ဒံး တၢ်လၢၡၤမရံန့ၣ် ဘၣ်တၢ်ပာ်အီၤဒ်မ့ၢ် မျိုးမစစ်, ပှၤယူဒၤဖိသ့ၣ်တဖၣ်ပာ်ဒ်မ့ၢ် ပှၤမျိုးမစစ်, ပှၤတခီဘီမုၢ်ဖိ, ပှၤလၢအတဘၣ်ဃးဒီးကစၢ်ယွၤ. ဘၣ်ဆၣ်ဖဲအံၤ ၡၤမရံဖိလၢအဂ့ၤတဂၤ, ၡၤမရံဖိတဂၤအံၤ အတၢ်မၤမ့ၢ်တၢ်လၢ အစိာ်ကဖီထီၣ်ကစၢ်ယွၤအလၤကပီၤ, ကစၢ်ယွၤ ကစၢ်ခရံာ်စ့ၢ်ကီး အဲၣ်ဒိးဝဲလၢပဝဲသ့ၣ်တဖၣ် ပကလီၤဂာ်ဒီး ၡၤမရံဖိ ပတဲထီဘိလီၤ. သရၣ်သမါကိးဂၤဒဲးဟီသရၣ်လီၤ. ဘၣ်ဆၣ် လၢပကအိၣ်မူဒ်ၡၤမရံဖိအသိးန့ၣ် ပှၤလုၢ်တၢ်အဒိၣ်ဒီး ပှၤလ့ၤဝံအသးတပူၤဒံးဒီးပှၤဘၣ်. အဝဲမ့ၢ်တၢ်လၢ အမၤအသးလၢစိၤဆၢကတီၢ်ခဲအံၤ ဘၣ်မနုၤလဲၣ်န့ၣ်ဒီး မဟါယလဲၤထီၣ်တၢ်ဆါဟံၣ် ယဖိခွါထီၣ်တၢ်ဆါဟံၣ် ယထံၣ်ဝဲဒၣ်တၢ်မၤအသး ဒ်တကပၤန့ၣ် ပှၤဘၣ်ဒိလၢ ပှၤတဂၤလီၤတဲာ်လၢသ့ၣ်ခံ ဝ့ၢ် အခါတဖျၢၣ်ပှဲၤထး ဟဲပသံးအမျိုးမျိုးလီၤ. ဟဲဒီးသီခါဂီၤ ဟဲဒီးအသမူသကိး လံတကပၤတဂၤအိၣ်ဖျဲၣ် ပှဲၤထး ဒ်တကပၤန့ၣ် ပသရၣ်မုၣ်လၢတီအူတဂၤ အဝၤကဟဲကွဲးအသး ဟဲလီၤဒီဖိမိၢ် ခံဂၤသၢဂၤလီၤ. ယကွၢ်အီၤ တနံၤပဝဲပှၤမၤတၢ်သးခုကစီၣ် ပတဲၡၤမရံဖိလၢအဂ့ၤတဂၤအဂ့ၢ်, တၢ်ဘူၣ်တၢ်ဘါဂၤတတဲၡၤမရံဖိလၢအဂ့ၤတဂၤအဂ့ၢ်, အိၣ်ဒၣ်ပတဲလီၤ. ဘၣ်ဆၣ်ပကဘၣ်အိၣ်မူထွဲမၤထွဲအီၤ မ့ၢ်တၢ်လၢအဂံၢ်စၢ်ဘါစၢ်, မ့ၢ်တၢ်လၢပလီၤတူာ်လီၤကာ်ဒိၣ်မးန့ၣ်လီၤ. အဃိဒီးတနံၤအံၤ ပဝဲသ့ၣ်တဖၣ် ပကလီၤဂာ်ဒီး ၡၤမရံဖိလၢအဂ့ၤတဂၤ ဖဲပတုၤအိၣ်အလီၢ် ပကမ့ၢ်ပှၤလၢအမၤကစၢ်ယွၤအတၢ်မၤလၢတၢ်သးခုအပူၤန့ၣ်ဒီး မ့ၢ်တၢ်အကါဒိၣ်ဝဲဒၣ်ဒိၣ်မး. ပသုတမ့ၢ်ပှၤသ့ၣ်တဖၣ်လၢ အကွၢ်ဒၣ်ထဲ ပပှၤကလုာ်, အကွၢ်ဒၣ်ထဲ တၢ်စူၢ်တၢ်နာ်လီၤပလိာ်တဂ့ၤ. ကစၢ်ယွၤဟ့ၣ်ပှၤတၢ်ခွဲးယာ်လၢပကအိၣ်မူလၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်, တမ့ၢ်ပဘၣ်အိၣ်မူကလီဘၣ်. ထီဘိပပၢ်သရၣ်ဒိၣ်တဲဒၣ် မ့ၢ်ဒၣ် training ground တဘ့ၣ်လီၤ. ပဘၣ်ဟဲအိၣ်ကတဲာ်ကတီၤပသး လၢမုၢ်တနံၤပကဘၣ်က့ၤစံးဆၢတၢ်လၢလီၢ်ပစိာ်အမဲာ်ညါလီၤ. ကစၢ်ယွၤစ့ၢ်ကီးဘၣ်အသးလၢပကဘၣ်က့ၤစိာ်ဒီးသးသမူသ့ၣ်တဖၣ်လီၤ. အဃိဒီးအဝဲအံၤမ့ၢ်တၢ်အကါဒိၣ် ပတဲထီဘိထီဘိ လၢမ့ၢ်ပသုတလီၤဂာ်ဒီးပှၤလုၢ်တၢ်အဒိၣ်ပှၤလ့ၤဝံတဂ့ၤ. ပကမ့ၢ်ပှၤသ့ၣ်တဖၣ်လၢအလီၤဂာ်ဒီးၡၤမရံဖိ, ဖဲအဝဲတုၤအိၣ်ဝဲအလီၢ်အဝဲအံၤ မ့ၢ်တၢ်ကီတၢ်ခဲ, ဒီးမ့ၢ်စ့ၢ်ကီးတၢ်လၢကမၤတံာ်တာ်ဝဲအတၢ်လဲၤတၢ်က့ၤလီၤ. သနာ်က့အဝဲ ပာ်ကွံာ်တၢ်သ့ၣ်တဖၣ်ခဲလၢာ်လီၤ. မ့မ့ၢ်တၢ်လၢအဝဲဘၣ်မၤန့ၣ် လၢပှၤဘၣ်ကီဘၣ်ခဲတဂၤအဂီၢ် အဝဲဟ့ၣ်ဝဲတၢ်ဆၢကတီၢ်, ဟ့ၣ်ဝဲတၢ်ကဟုကယာ် ခီၣ်လၢာ်န့ၢ်ဝဲတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်, ဆှၢဝဲဒၣ်ဆူတၢ်လီၢ်လၢအဝဲဒၣ် ကဘၣ်တုၤအိၣ်ဝဲအလီၢ် လၢအမ့ၢ် တမှံၤဘျီၣ် တၢ်ကူစါယါဘျါအလီၢ်လီၤ. အဝဲအံၤမ့ၢ်တၢ်လၢ တနံၤအံၤပဝဲပဘၣ်ပာ်သူၣ်ပာ်သး လၢကစၢ်ယွၤအတၢ်မၤပူၤန့ၣ် ပသုတဆိကမိၣ်ထဲတၢ်မၤမ့ၢ်ဒိၣ်မ့ၢ်ထီမးဒီးယွၤအတၢ်မၤတဂ့ၤ. တၢ်မၤအဆံးဆံးဖိဒၣ်လဲာ် ဖဲပထံၣ် ဖဲပမၤသ့န့ၣ်ဒီး ပကမၤအီၤ အဂ့ၤကတၢၢ်လၢကစၢ်ယွၤအလၤကပီၤ ကအိၣ်ဖျါထီၣ်အဂီၢ်န့ၣ်တက့ၢ်. တၢ်ဂ့ၢ်သၢမံၤတမံၤဒီးအကတၢၢ်တမံၤန့ၣ် ပကမၤယွၤအတၢ်ဒီးတၢ်သးခု လၢပှၤကလုာ်ဂၤအကျါ မ့ၢ်စ့ၢ်ကီးတၢ်လၢအဘၣ်ကစၢ်ယွၤအသးလီၤ. လံာ်မၤတၢ်အဆၢဒိၣ် 1 ဆၢဖိ 8 န့ၣ် သိၣ်လိပှၤလၢ ဘၣ်ဆၣ်ဒီးဖဲသးစီဆှံအလီၢ်လၢသုလိၣ်ဝံၤဒီးသုကဒိးန့ၢ်တၢ်စိကမီၤ, သုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ် လၢကီၢ်ယူဒၤဒီကီၢ်ညါ ဒီးၡၤမရံဒီးပၢၢ်လၢဟီၣ်ခိၣ်အကတၢၢ်လီၤ. ပကဘၣ်ကဲထီၣ်ကစၢ်ယွၤအပှၤအုၣ်အသးလၢပှၤကလုာ်ဂၤအကျါလီၤ. ပဖုသရၣ်မူလၢၢ်မၤတ့ၢ်ဝဲ လၢပဖုသရၣ်မူလၢၢ်ဒီးခိၣ်နၢ်လၢညါသ့ၣ်တဖၣ်မၤတ့ၢ်ဝဲအဃိ, ဘၣ်တၢ်သ့ၣ်ညါပှၤလၢကညီကလုာ် လၢအမ့ၢ်ပှၤစိာ်ယွၤအတၢ်သးခုကစီၣ်န့ၣ်လီၤ. တနံၤအံၤ မူဒါ အိၣ်လၢပစုပူၤ လၢပကဘၣ်စိာ်ယွၤအတၢ်သးခုကစီၣ်, ပဘၣ်မၤယွၤအတၢ်မၤလၢတၢ်သးခုလၢကလုာ်ဂၤအကျါလီၤ. ဘၣ်ဆၣ် ပှၤမၤယွၤအတၢ်မၤ, ပအဲၣ်ဒိးစံး မ့ၢ်ဒၣ် ပဝဲပှၤလၢအမၤတၢ်သးခုကစီၣ်သ့ၣ်တဖၣ် တနီၤတဲဝဲဒ်လဲၣ်, သးမုၢ်က့ၤတုၤမူခိၣ်အဘီမုၢ် သးမုၢ်ထံၣ်ပှၤတကလုာ်အံၤ သးခါက့ၤလီၤတဘျီဃီလီၤ. တၢ်ခွဲးတၢ်ယာ်တအိၣ်လၢနဂီၢ်ခံဘျီန့ၣ် နကက့ၤမူခိၣ်အဘီမုၢ်, မူခိၣ်အဘီမုၢ်စ့ၢ်ကီး မ့ၢ်ဒၣ်တၢ်တမံၤဃီ, ပမ့ၢ်ဒၣ်တၢ်တမံၤဃီခဲလၢာ်လီၤ. အဃိဒီး သးဒ်သိးအံၤမ့ၢ်အိၣ်ဒံးလၢပပူၤန့ၣ်သ့ၣ်ညါ လၢနဂီၢ်အိၣ်ဒၣ်လရာ်တြဲၤလီၤ. မူခိၣ်အတြဲၤတအိၣ်ထီၣ်ဘၣ်. ကစၢ်ယွၤဘၣ်အသးလၢပကဘၣ်မ့ၢ်ပှၤသ့ၣ်တဖၣ်လၢတဲတၢ်သးခုကစီၣ် လၢပှၤကိးကလုာ်ဒဲး, မၤကစၢ်ယွၤအတၢ်မၤ, တၢ်လၢပမၤအီၤသုလၢပှၤကိးကလုာ်ဒဲး လၢကလုာ်ဂၤသ့ၣ်တဖၣ်အသိးအကျါန့ၣ်ဒီး ပကဘၣ်ကျဲးစၢးမၤအီၤလီၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤလၢအတ့လီၤပှၤတဂၤန့ၣ် ပမ့ၢ်ကွၢ်လၢလံာ် 1 မိၤၡ့အပူၤန့ၣ် ပမ့ၢ်ဒၣ် မိၢ်တမိၢ်ဃီ ပၢ်တပၢ်ဃီလီၤ. ပမ့ၢ်ပှၤဟဲလီၤစၢၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ် လၢအမၤကစၢ်ယွၤအတၢ်သးခုကစီၣ်အတၢ်မၤ အဂ့ၢ်ဒ်လဲၣ်. တနံၤအံၤ, တနံၤအံၤစ့ၢ်ကီး ပပှၤကညီဘျၢထံခဝ့ၡၢၣ်အတၢ်တိာ်ထူကိးသတြီထီၣ်ဝဲဒၣ် လၢပကဘၣ်ထိၣ်ဟူးထိၣ်ဂဲၤဝဲဒၣ် တၢ်သးခုကစီၣ်လီၤ. ဒ်သိးသးသမူ လၢအအိၣ်ဒံးလၢတၢ်ခံးကျါသ့ၣ်တဖၣ် ပကဘၣ်ဒုးထံၣ်အီၤလၢတၢ်ကပီၤ, အဝဲမ့ၢ်ဝဲဒၣ်ပမူပဒါလီၤ. တမ့ၢ်လၢပဂ့ၤအဃိဒီးကစၢ်ယွၤဒုးမၤပှၤဘၣ်. တမ့ၢ်လၢပကြၢးအဃိဒီးကစၢ်ယွၤဒုးမၤပှၤဘၣ်. မ့ၢ်ယွၤအတၢ်သးကညီၤတခီတၢၢ် လၢပကဘၣ်မၤအတၢ်မၤလီၤ. ကစၢ်ယွၤမၤဝဲသ့ခဲလၢာ်လီၤ. ထဲတမံၤပကမ့ၢ်သကိးသစၢ်ပလၢ်, ပအဲၣ်ဒိးတဲကသူတကပၢၤပူၤ ပကမ့ၢ်သကိးအံသၣ်ဖိတဖီၣ် လၢအဒုးကဲထီၣ်တၢ်အဝံၣ်အဘဲလၢကသူတကပၢၤအပူၤ, တၢ်လၢပမၤသ့လၢကလုာ်ဂၤအကျါ လၢတၢ်အိၣ်မူလၢအမ့ၢ်ပုသ်သ့ၣ် မ့ၢ်တၢ်အကါဒိၣ်ဝဲဒၣ်ဒိၣ်မးလီၤ. တၢ်လီၢ်အိၣ်တတီၤ ဘၣ်တၢ်မၢဝဲဒၣ်ပှၤလဲၤမၤတၢ်သးခုကစီၣ်, ပှၤလဲၤတဂၤဟဲက့ၤလီၤ, တဖျိဘၣ်တနံၤ, လဲၤခံဂၤဟဲက့ၤလီၤ. လၢအကျါ သးစၢ်ဖိတဂၤ သရၣ်ဖိတဂၤ အဝဲဖျိထီၣ်ကၠိဒီး ဃ့လဲၤတၢ်လီၢ်အဝဲန့ၣ် ပှၤတဂၤအံၤအိၣ်လၢကၠိတဒိကနၣ်ကၠိတၢ်သိၣ်တၢ်သီဘၣ်. ကလဲၤတၢ်လီၢ်အဝဲ မတၤတဂၤမးတနာ်န့ၢ်အီၤဘၣ်. ဘၣ်ဆၣ် အဝဲဒၣ်လဲၤဝဲလီၤ. ဒ်အဝဲဃ့တၢ်ခွဲးသဝးပျဲလီၤ. အဝဲလဲၤတတဲတၢ်သးခုကစီၣ်ဂ့ၤနီတဘီဘၣ်. စးလၢအလဲၤ တုၤန့ၣ်ဒီး မုၢ်ဟါလီၤဘါထုကဖၣ် မုၢ်ဝါထီၣ်ဘါထုကဖၣ် တၢ်လၢအဘၣ်မၤန့ၣ် အိၣ်ဒၣ်ဘါထုကဖၣ်လီၤ. မုၢ်ဝါထီၣ်န့ၣ် အဝဲဟးလၢဟံၣ်တဖျၢၣ်ဘၣ်တဖျၢၣ် ဟးမၤစၢၤပှၤတၢ် တၢ်လၢဘၣ်မၤန့ၣ်မၤခဲလၢာ် တၢ်လၢတၢ်မၤအိၣ်န့ၣ် ဟးမၤဝဲကိးဟံၣ်ဒဲး, မၤဝဲဆဲးဆဲးဆဲး ပှၤအဲၣ်ဘၣ်အီၤ လၢခံန့ၣ်ဒီး အဝဲစးထီၣ်တဲဘၣ်က့ၤဝဲဒၣ် တၢ်သးခုကစီၣ်အဂ့ၢ်န့ၣ်လီၤ. အဃိဒီးတနံၤအံၤ လၢကလုာ်ဂၤအကျါ လိၣ်ဒံးနီၢ်နီၢ်လီၤ. ပဝဲပှၤကညီကလုာ်ဘၣ်တၢ်သ့ၣ်ညါပှၤလၢပမ့ၢ်ဒံးပှၤစိာ်တ့ၢ်တၢ်သးခုကစီၣ် လၢကလုာ်ဂၤအကျါလံ. တနံၤအံၤ ပပှၤကလုာ်စ့ၢ်ကီး အိၣ်ဒံးလၢတၢ်ခံးကျါအါမး. ဒ်န့ၣ်အသိး တနံၤအံၤ ကလုာ်ဂၤလၢအတသ့ၣ်ညါဒံးခရံာ်အိၣ်ဒံးဝဲအါမးလီၤ. ပမူပဒါ လၢကစၢ်ယွၤဟ့ၣ်ပှၤ လၢပကဘၣ်တဲအီၤ ဒ်ပဖုကိၣ်သၣ်ဖၠူၣ် ဟ့ၣ်လီၤတ့ၢ်အသး, ဒီးကျဲးစၢးတ့ၢ်ဝဲ, မၤတ့ၢ်ဝဲ, မၤတနွံပနၢ်ဟူတ့ၢ်လီၤ. ပဘါထုကဖၣ်လၢဖုသၣ်ဖၠူၣ်အသးခံစးလီၤ. ဘၣ်ဆၣ်တုၤမုၢ်မဆါတနံၤ ပမၤတမၤဒ်သိးဖုသၣ်ဖၠူၣ်ဒံးဘၣ်. အဃိဒီးအလီၢ်အိၣ်လၢပကဘၣ်ကျဲးစၢးသကိးအီၤလီၤ. လၢပဂံၢ်ပဘါဒုတန့ၢ်ဘၣ်. ဘၣ်ဆၣ်ကစၢ်ခရံာ်စံးတ့ၢ်ပှၤလီၤ. ယတပာ်ဖှိၣ်ဃဲသုဘၣ်. ယကပာ်န့ၢ်သုပှၤမၤတၢ်သးစီဆှံကအိၣ်ဒီးသု. ပမ့ၢ်နာ်ဒီးပမ့ၢ်မၤအီၤ, ဖဲပအိၣ်အလီၢ်, ဖဲပတုာ်အိၣ်အလီၢ်လၢပှၤကလုာ်ဂၤအကျါန့ၣ်ဒီး, ကစၢ်ယွၤကမၤတၢ်လီၤလးန့ၣ်လီၤ. တချုးလၢပဟးထီၣ် ဒ်လၢတၢ်သုးလီၢ်သုးကျဲဒံးဘၣ်, ဒီးတချုးလၢယဆီဟံၣ်ဆီဃီဒံးဘၣ်န့ၣ်, တၢ်တနံၣ်ဃီန့ၣ် ယမၤန့ၢ်သးစၢ်သ့ၣ်တဖၣ် ယက့ၤဘၣ်ထွဲဒီးယဒူသဝီ တၢ်အိၣ်ဖှိၣ်လၢဘၣ်ပိာ်သကိးအပူၤအဃိန့ၣ်ဒီး, ခရံာ်တၢ်အိၣ်ဖှိၣ်လၢဘၣ်ထွဲသကိးအဃိန့ၣ်ဒီး, ယမၤန့ၢ်ဝဲသးစၢ် ဒီး junior ဖိသ့ၣ်တဖၣ်တၢ်ပြၢ ဘၣ်န့ၣ်ယတဲအီၤ ယမၤန့ၢ်သုတၢ်ပြၢန့ၣ် ယတဟ့ၣ်သုခိၣ်ဖးဘၣ်. ဘၣ်ဆၣ် မ့ၢ်တုၤခရံာ်အိၣ်ဖျဲၣ်န့ၣ် ယကမၤန့ၢ်သုတၢ်ဟ့ၣ်တခါန့ၣ်လီၤ. ဒီးယဘါထုကဖၣ်လၢအဂ့ၢ်လီၤ. ယဘါထုကဖၣ်လၢအဂ့ၢ်ဘၣ်န့ၣ်ဒီး တၢ်နကမၤတၢ်န့ၣ် ကျိၣ်စ့ကဘၣ်အိၣ်မး. ဒီးဖဲန့ၣ်ခါဒ်သးစၢ်စ့ၢ်ကီးတၢ်ဂ့ၢ်ကီတအိၣ်ဘၣ်. ဒီး ယဃုကျဲလီၤ ယကမၤန့ၢ်ကျိၣ်စ့ဒ်လဲၣ်. ယပာ်လီၤယသးလၢယကမၤန့ၢ်အဝဲသ့ၣ်တဖၣ်ထွဲစိာ် အဘ့ၣ် 50 တၢ် ယထၢဃာ်အစရီ junior ဒီးသးစၢ်န့ၣ် 50 ဒ်တပှဲၤဘၣ်. ဒီးယပာ်ဒီးခိၣ်နၢ်တနီၤ 50 ယသံကွၢ်ပသရၣ်မုၣ်လၢလံာ်စီဆှံကၠိတၢ် တၢ်လၢာ်ဘူၣ်လၢာ်စ့ၢ်ကီး ဃုကလီၤဘၢကဝီၤ ယစ့တအိၣ်နီတဘ့ၣ် ဘါထု. ဒီးလၢဘူးထီၣ်န့ၣ် ယသကိးမုၣ်တဂၤအိၣ်လၢ Singapore အဝဲဆှၢန့ၢ်ယၤ ခဲဒ်အဝဲက့ၤအိၣ်လၢအဟံၣ်အဃီလံ. အဝဲဆှၢန့ၢ်ယၤတၢ်မၤဘူၣ်တကလီၢ်, န့ၣ်တကလီၢ်လံ လိၣ်တ့ၢ်ယဲၢ်ကလီၢ်ဒံး. ဘါထုကဖၣ်လီၤ ကစၢ်ယွၤအိးထီၣ်ကျဲ ပှၤကူးဘုဘၣ်ဘီ ယဟးမီၣ်မ့ၢ်ယၤစ့ၢ် မီၣ်မ့ၢ်ယၤစ့ၢ်တခီခီ, ဒီးကစၢ်ယွၤကတဲာ်ကတီၤတၢ်လၢယဂီၢ်ဒ်လဲၣ်န့ၣ် ယတဟးမီၣ်ဘၣ်မ့ၢ်ယၤစ့ၢ်လၢပှၤစူၢ်က့ၤနာ်က့ၤတၢ်အကျါ ယဘၣ်မီၣ်ထဲပယီၤအကျါလီၤ. ယမီၣ်တခီခီ ယမ့ၢ်အိၣ်ဘှံး ယတဲကစၢ်ခရံာ်အဂ့ၢ်, တၢ်လၢယဘၣ်တဲ ယဘၣ်တဲလီၤ ကစၢ်ယွၤနကဘၣ်မၤနဘၣ်မၤ, တဲ ဒီးအဝဲသ့ၣ်တဖၣ်အဲၣ်ဘၣ်ယၤ ဘၣ်မနုၤလဲၣ်န့ၣ်ဒီး လၢယပၢ်အဃိလီၤတမ့ၢ်လၢယဃိဘၣ်. ယပၢ်န့ၣ်ကၠိခိၣ်တဘျီခါ သိၣ်လိတ့ၢ်တၢ်လၢအသဝီအဃိ အဝဲသ့ၣ်တဖၣ်အဲၣ်ဘၣ်ယၤ, ဒီးအဝဲသ့ၣ်တဖၣ်ယမ့ၢ်တဲတၢ်န့ၣ် မၤသးဒီး အအာရုံစိုက်ဝဲဒၣ် ဆၢနၢ်ဟူဝဲဒၣ် တၢ်သးခုကစီၣ် လၢအကျါန့ၣ်ဒီး ဖုသးပှၢ်တဂၤ အိၣ် 70 ဘျဲၣ်န့ၣ် ယက့ၤဆ့ၣ်နီၤ ယမၤတၢ် ယအိၣ်ခုၣ်အယဲဒီး ယကျ့အံၣ်ထီၣ်က့ၤ ယဃဲးအကနၣ်ခါန့ၣ် အဝဲ ယကတိၤတၢ်ဒီးအဖိခွါဘီ အဝဲဟဲလီၤ အဝဲဟဲလီၤဘီ သံကွၢ်ယၤကစၢ်ခရံာ်, ယတဲပယီၤကျိာ်ဒ်တဘၣ်ဘၣ်, ဘၣ်ဆၣ်သနာ်က့တၢ်လၢယဘၣ်တဲန့ၣ် ယတဲ ကစၢ်ယွၤမၤတၢ်လီၤ. သးသမူဒ်ယတမၤန့ၣ် ဘၣ်ဆၣ်သနာ်က့ဒီး ယနာ်လၢမုၢ်တနံၤ ဒ်ကစၢ်ယွၤကမၤတၢ်လီၤ. သနာ်က့ဒီး လၢခံဒီးပဘၣ်သုးလီၢ်သုးကျဲ, ဘၣ်ဆၣ်သနာ်က့ဒီး ယနာ်လၢ တၢ်လၢယတဲတ့ၢ်ဒ် မ့မ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သးဒီးသးစီဆှံမ့ၢ်မၤတၢ်ဒီး အဝဲသ့ၣ်တဖၣ်ကဒိးန့ၢ် တၢ်လၢယအဲၣ်ဒိးတဲန့ၣ် ဖဲလၢပမၤတၢ်အပူၤစ့ၢ်ကီးန့ၣ် ပဘၣ်ထွဲန့ၣ် ပဘၣ်တဲ ခရံာ်တၢ်သးခုကစီၣ် ပမူပဒါ, အဃိဒီး တနံၤအံၤ မၤယွၤအတၢ်ဒီးတၢ်သးခုလီၤ. လၢပဟံၣ်ပူၤဃီပူၤ တၢ်လိၣ်အိၣ်ဒံးဝဲအါမးလၢပကဘၣ်မၤအီၤ ဒ်န့ၣ်အသိး လၢပတၢ်တူၢ်အိၣ်ဘၣ်ထွဲအလီၢ်စ့ၢ်ကီးန့ၣ် အလီၢ်အိၣ်လၢပကဘၣ်မၤအီၤလီၤ. အကတၢၢ်တဘီလၢပှၤကလုာ်ဂၤအကျါ အလီၢ်အိၣ်လၢပကဘၣ်မၤအီၤလီၤ. ထီဘိဒ်ယတဲတ့ၢ်မ့ၢ်ကလီၤ, ကစၢ်ခရံာ်မၤလိာ်ပှၤလဲၤဒီး မၤန့ၢ်ဒ်န့ၣ်အသိးတက့ၢ်. ပအဲၣ်ဒိးဘၣ်ဆိၣ်ဂ့ၤလၢယွၤ လၢအမ့ၢ်ဝဲဒၣ်, ဒီးယွၤကဆိၣ်ဂ့ၤနကိာ်ဒီးနထံ, ပဆၢဘၣ်ဆိၣ်ဂ့ၤလီၤ. ဘၣ်ဆၣ် သးလၢအမ့ၢ်ဝဲဒၣ်ပှၤလုၢ်တၢ်ဒိၣ်အသး, ပှၤလ့ၤဝံအသး, မ့ၢ်တဟးထီၣ်ဒံးလၢပပူၤန့ၣ်ဒီး တၢ်ဆိၣ်ဂ့ၤအဝဲန့ၣ် ပဒိးန့ၢ်တသ့ဘၣ်. မ့မ့ၢ်တခီ ၡၤမရံဖိလၢအဂ့ၤဒီးအသး မ့ၢ်အိၣ်လၢပပူၤလၢလၢပှဲၤပှဲၤန့ၣ်ဒီး နာ်သပှၢ်ကတၢၢ်လၢပကမ့ၢ်ပှၤလၢအဘၣ်ဆိၣ်ဂ့ၤ လၢတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. အဃိဒီးမုၢ်ဂီၤနၣ်ရံၣ်အံၤ ပကမ့ၢ်သကိး ပှၤလၢအမၤယွၤအတၢ်ဒီးတၢ်သးခု, ဖဲပမူဒံးအကတီၢ်, ဖဲတၢ်ခွဲးတၢ်ယာ်အိၣ်ဒံးဒီးပှၤန့ၣ်, ပကမၤသကိးအဂ့ၤကတၢၢ်လၢယွၤအလၤကပီၤအဂီၢ်န့ၣ်, မ့ၢ်မုၢ်ဂီၤနၣ်ရံၣ်တၢ်ဟ့ၣ်ဂံၢ်ဘါလိာ်သကိးပသး တဆံးတက့ၢ်လၢယွၤအကလုၢ်ကထါလီၤ. ယွၤကဆိၣ်ဂ့ၤက့ၤ ယွၤအတၢ်ကစီၣ်ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.